စံးဘျုး ကစၢ်ယွၤဒိၣ်မးလၢ ဆိၣ်ဂ့ၤပှၤ ဒီးပချုးန့ၢ်ကဒီး မုၢ်နံၤအသီတနံၤလၢပကအိၣ်မူလဲၤက့ၤဖံးမၤလၢအပူၤ, ဒီးပအိၣ်ဒီးတၢ်ဒုးတၢ်အီၣ်တၢ်ဘါထုကဖၣ် တၢ်ရဲၣ်တၢ်ကျဲၤ, ဒီးဒ်န့ၣ်အသိးန့ၣ် ပဝဲသ့ၣ်တဖၣ်နီၤ ပအိၣ်ဒီးဂီၤထၢၣ်သၢတၢ်ဘါဝံၤတကတီၢ်လံ, ဒီးအခဲအံၤန့ၣ်လၢ တၢ်ဘူၣ်တၢ်ဘါအဆၢကတီၢ်လၢတၢ်ဒုးတၢ်အီၣ်အဂီၢ်န့ၣ်လီၤ. ဒီးလၢအဆိန့ၣ် ဆၢဂ့ၤဆၢဝါဘၣ် ပဝဲကိးဂၤဒဲး, နံၤလၢအဂ့ၤကိးဂၤဒဲး, တၢ်ဆၢကတီၢ်လၢအဂ့ၤကိးဂၤဒဲးန့ၣ်လီၤ. လၢအပူၤကွံာ်တလါ နီၢ်ကစၢ်ဒၣ်ယဲ ယဟ့ၣ်ဂံၢ်ဟ့ၣ်ဘါလၢအဘၣ်ထွဲဒီး တၢ်ထုကဖၣ်အဂ့ၢ်, ကစၢ်ခရံာ်န့ၣ် အဝဲန့ၣ် ဘါထုကဖၣ်န့ၢ်တၢ်လၢပဝဲသ့ၣ်ကိးဂၤဒဲးအဂီၢ်, အဃိသတးန့ၣ် အဲၣ်ပှၤ, အဲၣ်ဒိးဆိၣ်ဂ့ၤပှၤ လၢပဝဲသ့ၣ်တဖၣ်အပူၤန့ၣ် အဝဲကွၢ်တၢ်, အဃိသတးန့ၣ် ပဝဲသ့ၣ်တဖၣ်န့ၣ်အလီၢ်လံ ပကဘၣ်မ့ၢ်ပှၤလၢအဲၣ်ဆၢအီၤ, ဒီးဃ့ထုကဖၣ်တၢ်လၢအအိၣ်, ဒီးဒ်န့ၣ်အသိးန့ၣ် ပဝဲကဒဲကဒဲနာ်က့န့ၣ် ပကဘၣ်ပာ်ဖှိၣ်ထီၣ်ပသး, ဒီးပကဘၣ်ဃ့ထုကဖၣ်တၢ်န့ၣ်လီၤ. ပကဘၣ်ဃ့ထီၣ်တၢ်လၢပတၢ်လိၣ်သ့ၣ်တဖၣ်လၢကစၢ်ယွၤအအိၣ်န့ၣ်လီၤ. ဒီးတလါညါအံၤန့ၣ်န့ၣ် ယအဲၣ်ဒိးတဲတၢ်ဘၣ်ဃးလၢ ထူၣ်စုညါန့ၣ် ဒုးအိၣ်ထီၣ်တၢ်ထုကဖၣ်တၢ်န့ၣ်လီၤ. ထူၣ်စုညါန့ၣ် ဒုးအိၣ်ထီၣ်တၢ်ထုကဖၣ်တၢ်န့ၣ်လီၤ. The cross makes prayer possible. ယကဖးထီၣ်လံာ်စီဆှံတဆၢ, ရိမ့ၤအဆၢဒိၣ် 8 အဆၢဖိ 32, ရိမ့ၤအဆၢဒိၣ် 8 အဆၢဖိ 32 န့ၣ်တဲဝဲဒၣ်, ယွၤမ့ၢ်အိၣ်လၢပဂီၢ်ဒီး မ့ၢ်မတၤကထီဒါပှၤတဂၤလဲၣ်. ပှၤလၢအတသးလီဘၣ်အဖိခွါဒၣ်ဝဲဘၣ်ဒီး ဟ့ၣ်လီၤကွံာ်အီၤလၢပဝဲဒၣ်ခဲလၢာ်အဂီၢ်န့ၣ်, တဟ့ၣ်ကလီဃုာ်ဒီးအီၤလၢပတၢ်ခဲလၢာ်စ့ၢ်ကီးဒီး ကအိၣ်ဝဲဒ်လဲၣ်. ပမ့ၢ်ဖးလံာ်စီဆှံတဆၢအံၤန့ၣ်နီၤ, ပသ့ၣ်ညါဘၣ်လၢ ကစၢ်ယွၤန့ၣ် အဝဲန့ၣ်နီၤ အဲၣ်ပှၤ, ပကတုၤဆူတၢ်ဟးဂူာ်ဟးဂီၤန့ၣ် အဝဲတအဲၣ်ဝဲဘၣ်, တအုၣ်က့ၤခီၣ်က့ၤပှၤန့ၣ် အိၣ်ဝဲတသ့ဘၣ်. အဃိသတးန့ၣ်မ့ၢ်ဝဲဒၣ် တၢ်ကစီၣ်တခါလၢ ကစၢ်ယွၤန့ၣ်ဂ့ၤထီဘိ ဒီးမၤဂ့ၤပှၤအါန့ၢ်ဒံးပတၢ်လိၣ်လီၤ. ဒီးဒ်န့ၣ်အသိးန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢပမ့ၢ်တဲန့ၣ် တၢ်ကစီၣ်တခါလၢစီၤပၤတဂၤန့ၣ် တူၢ်သံအသးလၢ အဖိအလံၤ အထံဖိကီၢ်ဖိအဂီၢ်န့ၣ်လီၤ. ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤအပူၤန့ၣ် အါတက့ၢ်နီၤ တၢ်မၤအသးလၢ တၢ်လၢစီၤပၤန့ၣ် အိၣ်ဒၣ်လီၤထံဖိကီၢ်ဖိ ကဟုကယာ်အီၤ ဒီသဒၢအီၤ ဒီး တူၢ်သံအသးလၢအဂီၢ်လီၤ. ခီၣ်သံအသးလၢအဂီၢ်လီၤ. အဃိသတးန့ၣ်နီၤ ပမ့ၢ်ကွၢ်က့ၤန့ၣ် ဒီးတၢ်ကစီၣ်လၢမ့ၢ်ပတဲလၢ ကစၢ်ယွၤန့ၣ်ဂ့ၤဝဲထီဘိ မၤဂ့ၤပှၤအံၤ မ့ၢ်စီၤပၤတဂၤလၢအတူၢ်တၢ်လၢ ပှၤဟီၣ်ခိၣ်ဖိအဂီၢ်အံၤန့ၣ် ပကသ့ၣ်ညါဘၣ်မ့ၢ်တၢ်လၢ တအိၣ်ဘူးလၢဟီၣ်ခိၣ်ချၢနီတဘျီဘၣ် လၢတၢ်မၤအသးဒ်အံၤန့ၣ်. ဒီးအဃိသတးန့ၣ်န့ၣ် ပကဘၣ်သ့ၣ်ညါလၢ စီၤပၤတၢ်တူၢ်သံအသးအံၤန့ၣ် တၢ်မၤအသးအံၤန့ၣ် ဘၣ်တၢ်ကိးအီၤလၢတၢ်သးခုကစီၣ်အတၢ်မၤတခါ လၢပဝဲသ့ၣ်တဖၣ် ပှၤဟီၣ်ခိၣ်ဖိန့ၣ်မ့ၢ်တၢ်သးခုကစီၣ်အတၢ်ဂ့ၢ်တခါန့ၣ်လီၤ. ပမ့ၢ်ကွၢ်က့ၤ တၢ်လၢပှၤခရံာ်ဖိအတၢ်ဘူၣ်တၢ်ဘါ အတၢ်အိၣ်သူၣ်လီၤအသးန့ၣ် ပကသ့ၣ်ညါဘၣ်လၢ ဘၣ်တၢ်ပာ်ပနီၣ်လၢအတလီၤဂာ်ဒီး တၢ်ဘူၣ်တၢ်ဘါမတၤမးလၢဟီၣ်ခိၣ်ချၢဘၣ်. တၢ်ဘူၣ်တၢ်ဘါလၢဟီၣ်ခိၣ်ချၢန့ၣ် အတလီၤဂာ်နီတခါဘၣ်. ဘၣ်မနုၤလဲၣ်န့ၣ် ပကထံၣ်ဘၣ်လၢ ကစၢ်ယွၤန့ၣ်တဲဝဲဒၣ်လၢ ပှၤလၢအမၤတၢ်ဒဲးဘးတၢ်ကမၣ်န့ၣ် ကဘၣ်တၢ်စံၣ်ညီၣ်လီၤ. တၢ်ဘူၣ်တၢ်ဘါအဂၤန့ၣ်ကအိၣ်လီၤ. ဘၣ်ဆၣ်သနာ်က့ ပဝဲပတၢ်ဘူၣ်တၢ်ဘါန့ၣ် ပသ့ၣ်ညါဘၣ်လၢ တၢ်ဒဲးဘးတၢ်စံၣ်ညီၣ်အိၣ်သနာ်က့န့ၣ် ပကထံၣ်ဘၣ်လၢ ပတၢ်ကမၣ်န့ၣ် တဒုးတူၢ်ပှၤဆူပဘၣ်တၢ်စံၣ်ညီၣ်အပူၤဘၣ်. ဘၣ်မနုၤအဃိသတးလဲၣ်န့ၣ် ပအိၣ်ဒီးတၢ်မုၢ်လၢ်လီၤ. ဒ်လံာ်ရိမ့ၤအဆၢဒိၣ် 6 အဆၢဖိ 23 တဲဝဲဒၣ်န့ၣ် တဲဝဲဒၣ် အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢ ပကစၢ်ယ့ၣ်ၡူးခရံာ်အဃိန့ၣ်လီၤ. မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢ ပကစၢ်ယ့ၣ်ၡူးခရံာ်အဃိန့ၣ်လီၤ. အခီပညီန့ၣ် ပတဲသ့လၢ ကစၢ်ယွၤန့ၣ် တီဝဲလိၤဝဲအဃိန့ၣ် ကစၢ်ယွၤတဲဒၣ်လၢ ပှၤလၢပကတုၤလၢတၢ်စံၣ်ညီၣ်အဂီၢ်အပူၤန့ၣ်န့ၣ် အဝဲန့ၣ်တဲဝဲဒၣ်လၢ ပှၤကဘၣ်အိၣ်ဝဲတဂၤဂၤလၢ ကဘၣ်ဟ့ၣ်လီၤအသးလၢ ပဝဲသ့ၣ်ပှၤဟီၣ်ခိၣ်ဖိအတၢ်ဒဲးဘးတၢ်ကမၣ်လီၤ. အဝဲန့ၣ်မ့ၢ်ဒၣ်ကစၢ်ခရံာ်န့ၣ်လီၤ. မ့ၢ်လၢကစၢ်ယွၤန့ၣ် ဂ့ၤဝဲ, စီဆှံဝဲ, အဲၣ်ဝဲဒၣ် ပဝဲသ့ၣ်တဖၣ်, အဲၣ်ဝဲဒၣ်ပှၤဟီၣ်ခိၣ်ဖိအဃိသတးန့ၣ်န့ၣ် အဲၣ်ဒိး အုၣ်က့ၤခီၣ်က့ၤပှၤလၢတၢ်ဒဲးဘးအထူအယိာ်အပူၤန့ၣ်လီၤ. အဃိန့ၣ် ပကထံၣ်ဘၣ်လၢ ကစၢ်ယွၤန့ၣ်ဟဲလီၤဆူဟီၣ်ခိၣ်ချၢ ဒ်ပှၤကညီအဖိခွါ ဒ်အမ့ၢ်ဝဲဒၣ် ပကစၢ်ယ့ၣ်ၡူးခရံာ် ဒီးတူၢ်သံအသးလၢပှၤဟီၣ်ခိၣ်ဖိအတၢ်ဒဲးဘးအဂီၢ်န့ၣ်လီၤ. တၢ်အံၤန့ၣ် ပသ့ၣ်ညါလၢမ့ၢ်ဝဲဒၣ် တၢ်ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်အဲၣ်လၢတအိၣ်ဒီးအကတၢၢ်ဘၣ်. ဒီးဒ်န့ၣ်အသိးန့ၣ် မ့ၢ်ဝဲဒၣ် စီၤပၤတၢ်တူၢ်သံအသးလၢ အဖိအလံၤ အထံဖိကီၢ်ဖိအဂီၢ်, ဒီးဒ်န့ၣ်အသိးန့ၣ် မ့ၢ်ဝဲဒၣ် ပတဲဒ်အမ့ၢ်ဝဲဒၣ် ပှၤကွၢ်သိလၢအဂ့ၤတဂၤန့ၣ် အဝဲတူၢ်သံအသး တူၢ်ဆါအသးလၢအသိဖိတဖၣ်အဂီၢ်န့ၣ်လီၤ. ပကထံၣ်ဘၣ်လၢ ဟီၣ်ခိၣ်ချၢလၢပတၢ်အိၣ်မူအပူၤန့ၣ်နီၤ မတၤမးတအိၣ်လၢ ကအဲၣ်ဒိးဟဲတူၢ်တၢ်လၢ ပတၢ်ဒဲးဘးပတၢ်ကမၣ်အဂီၢ်ဘၣ်. ပသ့ၣ်ညါဘၣ်မ့ၢ်ဒၣ် အိၣ်ဒၣ်ထဲကစၢ်ယွၤတဂၤလီၤ. ကစၢ်ခရံာ်တူၢ်သံသးလၢထူၣ်စုညါအလိၤစ့ၢ်ကီးန့ၣ် ပကဘၣ်သ့ၣ်ညါနီၤ, တမ့ၢ်လၢ ရိမ့ၤအပဒိၣ်သ့ၣ်တဖၣ်အတၢ်ဆိၣ်အီၤအဃိဘၣ်. မ့မ့ၢ်တခီန့ၣ်လၢတၢ်အဲၣ်အဃိန့ၣ် အဝဲတူၢ်သံသးလီၤ. အဝဲအဲၣ်ပဝဲနၤယၤ ပှၤဟီၣ်ခိၣ်ဖိဒိၣ်မး, ဒီးအဝဲအဲၣ်ဒိးတူၢ်တၢ်လၢပဂီၢ်နီၤ, တအဲၣ်ဒိးမၢပတုၤဆူတၢ်စံၣ်ညီၣ်လီၤထူလီၤယိာ်. အဃိသတးန့ၣ် ပသ့ၣ်ညါဘၣ်လၢကစၢ်ယွၤန့ၣ် မ့ၢ်ကစၢ်တဂၤလၢအဂ့ၤဝဲ ဒီးအိၣ်ဒီးတၢ်သးကညီၤန့ၣ်လီၤ. အဃိသတးန့ၣ် ဒ်သိးမ့ၢ်ကတဲနီၤ, ကစၢ်ယွၤမၤတၢ်လၢသ့ၣ်ဖျၢၣ်ထူၣ်စုညါအဖီခိၣ်အံၤန့ၣ် မ့ၢ်တၢ်ဒုးအိၣ်ထီၣ်တၢ်ထုကဖၣ်တၢ်န့ၣ်လီၤ. ထူၣ်စုညါန့ၣ် ဒုးအိၣ်ထီၣ်တၢ်ထုကဖၣ်န့ၣ်လီၤ. အဃိန့ၣ် ပဘၣ်နၢ်ပၢၢ်လၢပဝဲ ပှၤစူၢ်က့ၤနာ်က့ၤတၢ်တဖၣ် လၢပတၢ်ကီတၢ်ခဲအဒိၣ်ကတၢၢ်အဂီၢ် ပသုတလီၤလၢ လရာ်မ့ၣ်အူပူၤအဂီၢ်န့ၣ် ပကစၢ်ခရံာ်န့ၣ် တူၢ်သံသးလၢသ့ၣ်ဖျၢၣ်ထူၣ်စုညါန့ၣ်လီၤ. အဃိသတးန့ၣ်န့ၣ် ဒ်သိးမ့ၢ်ကတဲ သ့ၣ်ဖျၢၣ်ထူၣ်စုညါအဃိသတးန့ၣ် ပအိၣ်ဒီးတၢ်ထုကဖၣ်သ့လီၤ. ခီဖျိလၢကစၢ်ခရံာ်တူၢ်သံသးအဃိန့ၣ် ပဝဲသ့ၣ်တဖၣ်န့ၣ် ပကဘၣ်စူၢ်နာ်ကစၢ်ခရံာ်, ပကဘၣ်ရ့ဒီးအီၤ, ပကဘၣ်အဲၣ်အီၤ, ဒီးပကဘၣ်တဲဘၣ်အီၤပတၢ်ကီတၢ်ခဲ, ဒ်န့ၣ်အသိး ဒီးပကဘၣ်အိၣ်မူဒ်အဝဲအတၢ်ဘၣ်အသးန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ပတၢ်အိၣ်မူ တၢ်ကွၢ်ဆၢၣ်မဲာ် ပတၢ်ကီတၢ်ခဲန့ၣ် ခဲလၢာ်လၢဟီၣ်ခိၣ်ချၢန့ၣ် မ့ၢ်ဒၣ်တၢ်စုဆံးဖိလၢကစၢ်ယွၤအဂီၢ်လီၤ. ပကဘၣ်သ့ၣ်ညါ ကစၢ်ယွၤန့ၣ် အဲၣ်ပှၤထဲထဲအံၤညါအဃိသတးန့ၣ်န့ၣ် ပတဘၣ်ဆိကမိၣ်လၢ ပဝဲသ့ၣ်တဖၣ်နီၤ ပတၢ်လိၣ်လၢဟီၣ်ခိၣ်ချၢဒ်အမ့ၢ်ဝဲအခဲအံၤန့ၣ် တၢ်အိၣ်ဆူၣ်အိၣ်ချ့လၢပလိၣ်ဘၣ်, ဒ်န့ၣ်အသိးတၢ်မုာ်တၢ်ခုၣ်လၢပလိၣ်ဘၣ်. ပတဘၣ်ဆိကမိၣ်လၢကစၢ်ယွၤန့ၣ် တမၤစၢၤပှၤဘၣ်. ကစၢ်ယွၤန့ၣ် ကမၤစၢၤပှၤသပှၢ်ကတၢၢ်လီၤ. ကစၢ်ယွၤအဂီၢ်န့ၣ် တၢ်ကီတၢ်ခဲမနုၤမးတဒိၣ်ဘၣ်. အဃိန့ၣ် ပတၢ်ကီတၢ်ခဲ ပတၢ်လိၣ်ဘၣ်ခဲလၢာ်န့ၣ် ပဟဲပာ်ထီၣ်လၢကစၢ်ယွၤအအိၣ်သ့, ပဃ့ထုကဖၣ်သ့ဝဲန့ၣ်လီၤ. အဝဲအဲၣ်ပှၤတုၤဒၣ်လဲာ် တူၢ်သံသးလၢသ့ၣ်ဖျၢၣ်ထူၣ်စုညါ, ဒီးအဲၣ်ပှၤတုၤဒၣ်လဲာ်လၢ ကစံးဆၢဝဲဒၣ် ပတၢ်ဃ့ထီၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်န့ၣ် ခီဖျိလၢပသ့ၣ်ညါတၢ်ဂ့ၢ်အံၤအဃိသတးန့ၣ်န့ၣ် အဲၣ်ဒိးတဲတၢ်လၢအဘၣ်ထွဲဒီးနီၤ, တၢ်ဃ့ထုကဖၣ်မ့ၢ်တအိၣ်န့ၣ် တၢ်မၤလီၤဘၣ်စးတအိၣ်လၢပတၢ်အိၣ်မူအပူၤဘၣ်. အဝဲအံၤန့ၣ်ဒီးပကမၤနၢ်ပၢၢ်ပသးနီၤ, ပမ့ၢ်ကွၢ်က့ၤ ပဝဲသ့ၣ်တဖၣ်ကိးဂၤဒဲးလီၤ. လၢဒ်ပမ့ၢ်ပှၤစူၢ်က့ၤနာ်က့ၤတၢ်လီၤ. ဖဲလၢပဘၣ်ကီဘၣ်ခဲ ပလိၣ်ဘၣ်တၢ်အခါန့ၣ် ပကဃ့တၢ်လၢကစၢ်ယွၤအအိၣ်လီၤ. တုၤမ့ၢ်ပဃ့ဘျီန့ၣ် ပှၤမ့ၢ်သံကွၢ်ဝဲ သုဒိးန့ၢ်ဘၣ်တၢ်စံးဆၢဒ်လဲၣ်, တၢ်မနုၤမၤသးဒ်လဲၣ်န့ၣ် အခဲအံၤန့ၣ်န့ၣ် ပသ့ၣ်ညါဘၣ်လၢ ပှၤအုၣ်အသးတဂၤဘၣ်တဂၤန့ၣ်န့ၣ် မ့ၢ်ဒၣ်ပာ်ဖျါထီၣ်က့ၤအတၢ်ထုကဖၣ်တၢ်စံးဆၢ, ဒ်ပစံးတၢ်အသိးန့ၣ် ပဝဲသ့ၣ်တဖၣ်န့ၣ် ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်စ့ၢ်ကီး ဟါမၢ်ဝဲဒၣ် ပအိၣ်ဆူၣ်ထီၣ်က့ၤ, ဒီးဒ်န့ၣ်အသိးပထံၣ်ဘၣ်လၢ ပတၢ်အိၣ်မူသကဲးပဝးလၢအတဂ့ၤန့ၣ် ပမၤဟါမၢ်ကွံာ်အီၤသ့, ပဆီတလဲအီၤသ့, ဒီးပသ့ၣ်ညါဘၣ်လၢ ပဃၣ်က့ၤပသးလၢ ပတၢ်လီၤထွံလီၤယာ်လၢမုၣ်ကီၤလံၢ်အစုပူၤသ့ၣ်တဖၣ်န့ၣ် ပဃၣ်က့ၤပသးန့ၢ်သ့ၣ်တဖၣ် အဝဲအံၤန့ၣ်န့ၣ် ပတၢ်မၤအသးကအိၣ်ဝဲဒၣ် ပတၢ်စံးဆၢ ပဒိးန့ၢ်ဘၣ်တၢ်စံးဆၢသ့ၣ်တဖၣ်အံၤန့ၣ် တၢ်ဒ်အံၤကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤအိၣ်ဒံးဝဲတနီၤနီၤ အိၣ်ဝဲဒၣ်တနီၤနီၤလၢ တဃၣ်အသးဆူကစၢ်ယွၤအအိၣ်ဘၣ်, မ့ၢ်ဘၣ်တၢ်ကီတၢ်ခဲန့ၣ် ဒီးတအိၣ်ဒီးတၢ်ထုကဖၣ်ဘၣ်, အဝဲကသ့ၣ်ညါဘၣ်တနီၤနီၤဒုးကအိၣ်ဝဲဒၣ်နီၤ. မ့မ့ၢ်တခီန့ၣ် ကစၢ်ဒၣ်ဝဲကျဲးစၢးမၤဘၣ်လီၤဘၣ်စးအတၢ်ကီတၢ်ခဲလီၤ. ခီဖျိလၢတၢ်နာ်န့ၢ်လီၤအသးလီၤ. တဃၣ်အသးလၢယွၤအအိၣ်အဃိသတးန့ၣ် ပကထံၣ်ဘၣ်လၢ တၢ်မၤန့ၣ်တကဲထီၣ်ဘၣ်, တၢ်ဘၣ်လီၤဘၣ်စးစ့ၢ်ကီး ပကထံၣ်ဘၣ်နီၤ တအိၣ်ဝဲဘၣ်နီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်တၢ်ဒိအါမးလၢ တၢ်ဘၣ်လီၤဘၣ်စးက့ၤ ခီဖျိတၢ်ထုကဖၣ်, ခီဖျိတၢ်ဃၣ်သးလၢကစၢ်ယွၤအအိၣ်, ခီဖျိတၢ်ဃ့ထီၣ်လၢကစၢ်ယွၤအအိၣ်. ပမ့ၢ်ကွၢ်လၢလံာ်စီဆှံအလီၢ်လံၤအပူၤ ပှၤအံၣ်စရ့လးဖိသ့ၣ်တဖၣ်အတၢ်လဲၤခီဖျိလီၤ. အဝဲသ့ၣ်တဖၣ်န့ၣ် ဘၣ်တၢ်ထုးထီၣ်အီၤလၢကီၢ်အဲၤကူပတူး ဒီး ဝံၤဒီးကဘၣ်တူၢ်အိၣ်ဝဲကီၢ်တၢ်စံးပာ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ တတူၢ်အိၣ်ဝဲတဘျီဃီဘၣ်, စဲၤခံဝဲဒၣ် ယံာ်ဝဲဒၣ် အနံၣ် 40 ညါလီၤ. အဝဲန့ၣ်မ့ၢ်လၢ အဝဲသ့ၣ် တၢ်ယံာ်ဝဲအံၤန့ၣ်မ့ၢ်လၢအဝဲသ့ၣ်မၤတၢ်ကမၣ်အဃိန့ၣ်လီၤ. ပသ့ၣ်ညါဘၣ်လၢ ဖဲလၢအဝဲသ့ၣ်မ့ၢ်လဲၤတုၤတၢ်လီၢ်တပူၤလၢ်လၢ်န့ၣ် ပသ့ၣ်ညါဘၣ်လၢ တဘၣ်သူၣ်ဘၣ်သးဝဲဘၣ်. ဒီးကစၢ်ယွၤမ့ၢ်ဟ့ၣ်အီၤတၢ်အီၣ်တၢ်အီကိးမၤနၤနာ်ဂ့ၤန့ၣ် ပတဲလၢပကျိာ်န့ၣ် အီၣ်ဝဲတဘဲဘၣ်, ကဒူးကဒ့ၣ်တၢ်အါမးန့ၣ်လီၤ. လၢတၢ်ယံာ်အဃိသတးန့ၣ် အဝဲသ့ၣ်အသးဘၣ်ဖှီၣ် ဘျီဒ်န့ၣ် ထီဒါဝဲဒၣ်ကစၢ်ယွၤ, ဒီးဒ်န့ၣ်အသိးန့ၣ် ပာ်တ့ၢ်ပာ်ကမၣ်ဝဲဒၣ် စီၤမိၤၡ့န့ၣ်လီၤ. အဝဲသ့ၣ်န့ၣ် ကဘၣ်သူၣ်ဘူၣ်သး, ကဘၣ်ဃးအသးလၢကစၢ်ယွၤအအိၣ်ဒီး ကဘၣ်ဃ့ထီၣ်တၢ်အလီၢ်န့ၣ် ကသ့ၣ်ညါဘၣ်လၢ ထီဒါကစၢ်ယွၤ ခီဖျိလၢအထီဒါကစၢ်ယွၤအဃိန့ၣ် ဖဲန့ၣ်န့ၣ် ပကထံၣ်ဘၣ်လၢ ကစၢ်ယွၤမၢလီၤဝဲဒၣ်ဂုာ်စရၤသ့ၣ်တဖၣ်လၢအဝဲသ့ၣ်အကျါ, ဒီးအ့ၣ်ပှၤဂီၢ်မုၢ်ဒီးပှၤသံအါဂၤလီၤ. လၢတၢ်အံၤအဃိန့ၣ် ပကထံၣ်ဘၣ်လၢ သ့ၣ်ညါကစၢ်ယွၤဘၣ်ဆၣ်သနာ်က့န့ၣ်န့ၣ် ထီဒါဒံးကစၢ်ယွၤန့ၣ် တဃ့တၢ်လၢကစၢ်ယွၤအိၣ်ဒံးဘၣ်. အဃိသတးန့ၣ်န့ၣ် လၢတၢ်အံၤအဃိန့ၣ် ပသ့ၣ်ညါဘၣ်လၢ အဝဲသ့ၣ်န့ၣ် သ့ၣ်ညါလီၤက့ၤအသး ဒ်သိးကပူၤဖျဲးဒီးတၢ်စံၣ်ညီၣ်ဝဲအံၤအဂီၢ်န့ၣ် အလီၢ်အိၣ်လၢ စီၤမိၤၡ့န့ၣ် ကဘၣ်ဘါထုကဖၣ်တၢ်ဃ့တၢ်လၢကစၢ်ယွၤအအိၣ်လီၤ. ပမ့ၢ်ဖးဖဲ 4 မိၤၡ့အဆၢဒိၣ် 21 အဆၢဖိ 7 န့ၣ် တဲဝဲဒၣ်, ဒီးပှၤဂီၢ်မုၢ်ဟဲဆူစီၤမိၤၡ့အအိၣ်, ဒီးစံးဝဲဒၣ်, ပမၤလံတၢ်ဒဲးဘးလံ, အဂ့ၢ်ဒ်အံၤ, ပကတိၤထီဒါဘၣ်လံယွၤဒီးနၤလံ, ဘါထုကဖၣ်ယွၤဒ်သိး အကဒုးဟးထီၣ်ကွံာ်ဂုၢ်တဖၣ်အံၤလၢပအိၣ်တက့ၢ်. လၢတၢ်အံၤအဃိန့ၣ် ပကထံၣ်ဘၣ်လၢ ကစၢ်ယွၤန့ၣ် အိၣ်ဒီးအတၢ်ရဲၣ်တၢ်ကျဲၤ မၢဝဲဒၣ် စီၤမိၤၡ့တ့ထီၣ်ဝဲဒၣ် ဂုၢ်အဂီၢ်, ဂုၢ်အဂီၢ်ဒီးပာ်ထီၣ်လၢနီၣ်ထိတဘိအလိၤ, ဒီး တဲဝဲဒၣ်လၢ တၢ်ကမၤအသးလၢ ဖဲလၢ ပှၤဂုၢ်မ့ၢ်အ့ၣ်အီၤတဂၤဂၤဒီး ပှၤမ့ၢ်ကွၢ်ထီၣ် ဂုၢ်အဂီၢ်ဝဲန့ၣ် ကမူထီၣ်က့ၤဝဲလီၤ. ဒီးပကထံၣ်ဘၣ်လၢ အဝဲသ့ၣ်တဖၣ်န့ၣ် အိၣ်ဆူၣ်ထီၣ်က့ၤဝဲန့ၣ်လီၤ. ဖဲအံၤန့ၣ် ပကထံၣ်ဘၣ်ကစၢ်ယွၤန့ၣ် မၤဘျါက့ၤတၢ်, ကူစါယါဘျါက့ၤတၢ်, မၤဘၣ်လီၢ်ဘၣ်စးက့ၤတၢ် ဒီးပမ့ၢ်ကွၢ်က့ၤန့ၣ် ကစၢ်ခရံာ်ဒ်အသိးလီၤ. ကစၢ်ခရံာ်နာ်က့န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် မၤတၢ်သးခုကစီၣ်, ဒီးလၢအဝဲအတၢ်မၤတၢ်သးခုကစီၣ်ဒီတခါညါအက့ၢ်အလဲန့ၣ်န့ၣ် မ့ၢ်ဒၣ်လီၤလၢ အဝဲန့ၣ်န့ၣ် အဲၣ်ဒိးကူစါယါဘျါပှၤလၢအဆူးအဆါလၢနီၢ်ခိနီၢ်သး, ဒီးဒ်န့ၣ်အသိးန့ၣ် အဝဲဃုက့ၤပှၤလၢအလီၤမၢ်, ပှၤလၢအကျဲကမၣ်, ပှၤလၢအိၣ်လၢမုၣ်ကီၤလံၢ် အတၢ်ဟံးဃာ်သ့ၣ်တဖၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဟဲဃုက့ၤဝဲဒီး ဟဲအုၣ်က့ၤခီၣ်က့ၤဝဲဒၣ်န့ၣ်လီၤ. လူၤကၣ်အဆၢဒိၣ် 19 အဆၢဖိ 10 န့ၣ်တဲဝဲဒၣ်, အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးအကဃုန့ၢ်ဒီး အုၣ်က့ၤခီၣ်က့ၤ ပှၤလၢအဟါမၢ်တဖၣ်န့ၣ်လီၤ. အဃိသတးန့ၣ် ပကသ့ၣ်ညါဘၣ် မုၢ်မဆါတနံၤအံၤ တၢ်မၤအသးဒီးပှၤ ဒ်ပတိာ်ပာ်မုၢ်လၢ်အသိး, ပအဲၣ်ဒိးအိၣ်မုာ်အိၣ်ခုၣ်, ပအဲၣ်ဒိးအိၣ်ဆူၣ်အိၣ်ချ့, ဒီးဒ်န့ၣ်အသိး ပအဲၣ်ဒိးလၢပတၢ်ဖံးတၢ်မၤသ့ၣ်တဖၣ် ကဘၣ်လီၢ်ဘၣ်စးလီၤ. ခီဖျိလၢတၢ်ကီတၢ်ခဲအိၣ်ဒံးအဃိသတးန့ၣ် မၤအသးဒ်ဒီးလၢ ပဝဲသ့ၣ်တဖၣ်န့ၣ် ပတတုၤအိၣ်ပဖီတၢၣ်ဘၣ်. လၢပဖီတၢၣ်အကျဲန့ၣ်န့ၣ် မၤသးဒီးပအိၣ်လီၤလၢကျဲတဝာ်ဒံးလီၤ. ဒ်န့ၣ်အသိး မၤသးဒီးလၢပအိၣ်လၢကျဲကပိာ်ကပၤဒ်န့ၣ်လီၤ. ဘၣ်ဆၣ်န့ၣ် ဒ်သိးမ့ၢ်ကတၢ်ဟ့ၣ်ဂံၢ်ဟ့ၣ်ဘါအသိး ပဝဲသ့ၣ်တဖၣ် ပကိးလီၤတအိၣ်ဘၣ်. ပကတုၤအိၣ်ပဖီတၢၣ်အဂီၢ်န့ၣ် ပမၤပဝဲသ့န့ၣ်လီၤ. ပဘၣ်မၤဒ်လဲၣ်, ပဘၣ်အိၣ်မူဒ်လဲၣ်. မ့ၢ်ဝဲဒၣ် လၢပတၢ်သးဟးဂီၤအပူၤန့ၣ် ပတဘၣ်မၤလီၤဖးပသးဒီးကစၢ်ယွၤဘၣ်. လၢပတၢ်သးဟးဂီၤအပူၤန့ၣ် ပတဘၣ်မၤလီၤဖးပသးဒီးကစၢ်ယွၤဘၣ်. ပမ့ၢ်စဲဘူးဒီးအီၤ, ပမ့ၢ်ကွၢ်ထီၣ်တၢ်လၢအီၤဒီး ပမ့ၢ်ဃ့တၢ်န့ၣ် ပဝဲသ့ၣ်တဖၣ် ပကတုၤအိၣ်လၢပဖီတၢၣ်သပှၢ်တၢၢ်န့ၣ်လီၤ. ပကအိၣ်မုာ်အိၣ်ခုၣ်ဘၣ်. ဒ်န့ၣ်အသိးန့ၣ် ပတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကဘၣ်လီၢ်ဘၣ်စးဝဲဒၣ်န့ၣ်လီၤ. အဃိသတးန့ၣ် တၢ်မၤတံာ်တာ်သ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ် မ့ၢ်ဟဲအိၣ်ထီၣ်လၢပတၢ်အိၣ်မူပူၤန့ၣ် ပဘၣ်သ့ၣ်ညါလၢ တၢ်ဘၣ်လီၢ်ဘၣ်စး ကအိၣ်ဝဲဒၣ်ဖဲလၢ ပဃၣ်ပသးဆူ ကစၢ်ယွၤအအိၣ်ဒီး ပဃ့ထုကဖၣ်တၢ်န့ၣ်လီၤ. ပမ့ၢ်တဃ့ဘါထုကဖၣ်တၢ်ဒ်န့ၣ် တၢ်ဘၣ်လီၢ်ဘၣ်စးဒီးပှၤန့ၣ် တမ့ၢ်လၢကဟဲအိၣ်ထီၣ်ဘၣ်န့ၣ်လီၤ. ဒီးတၢ်ခံခါတခါလၢတၢ်အဒိန့ၣ် ယအဲၣ်ဒိးတဲဝဲဒၣ် ပမ့ၢ်ကွၢ်က့ၤနီၤ, ပမ့ၢ်တဲလၢ ပမ့ၢ်တဃၣ်ဘၣ်ဖုးပသး လၢကစၢ်ယွၤအအိၣ်, ပမ့ၢ်တဃ့ထီၣ်လၢကစၢ်ယွၤ, ပမ့ၢ်အိၣ်မူဒၣ်ဒ်လၢပတၢ်နာ်န့ၢ်လီၤပသး, ပလုၢ်ပလၢ်လၢအလီၢ်လံၤ, လၢအတမၤဂ့ၤပှၤ. ဒီးဒ်န့ၣ်အသိးလၢ ပတၢ်ရ့လိာ်ဘၣ်ထွဲဒီးပတံၤပသကိးစ့ၢ်ကီးန့ၣ် တမ့ၢ်တၢ်ဘၣ်ထွဲလၢအမုာ်ဘၣ်, ပတၢ်ပာ်သူၣ်ပာ်သးမ့ၢ်တဂ့ၤ, ပမ့ၢ်အိၣ်မူဒၣ်ဒီးဒ်န့ၣ်န့ၣ် ပကသ့ၣ်ညါဘၣ်လၢ တၢ်လဲၤထီၣ်လဲၤထီတအိၣ်ဘၣ်. ဒီးဒ်န့ၣ်အသိးန့ၣ်န့ၣ် ပပာ်ဖှိၣ်မၤသကိးတၢ်ဒီးပှၤဂၤစ့ၢ်ကီးတသ့ဘၣ်. အဃိသတးန့ၣ်န့ၣ် ဒ်သိးမုၢ်ကပတဲလီၤ တလိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်. ပဝဲသ့ၣ်တဖၣ်န့ၣ် ပမ့ၢ်အိၣ်ဒီးတၢ်ဆီၣ်လီၤက့ၤပသး, ပမ့ၢ်ထုကဖၣ်သကွံာ်ကညးန့ၣ် ပတၢ်ထံၣ် တုၤမ့ၢ်ပမ့ၢ်ဘၣ်န့ၣ်လီၤ. ပဝဲသ့ၣ်တဖၣ်ပတၢ်အိၣ်မူပူၤန့ၣ် ဒ်သိးမုၢ်ကတဲ ကစၢ်ယွၤန့ၣ် ကမၤဘၣ်လိာ်ဘၣ်စးက့ၤပှၤ, ပတၢ်ထံၣ် ပတၢ်ပာ်သူၣ်ပာ်သး ပတၢ်သ့ၣ်ညါသ့ၣ်တဖၣ်စ့ၢ်ကီး ကဂ့ၤထီၣ်က့ၤဝဲဒၣ်လီၤ. ဒီးပကထံၣ်က့ၤတၢ်လၢ ပတထံၣ်ဘူးဘၣ်အီၤ, ဒီးဒ်န့ၣ်အသိး တၢ်မုာ်တၢ်ခုၣ် တၢ်သးခုလၢ တၢ်သးမံလၢပတမၤန့ၢ်ဘၣ်အီၤနီတဘျီန့ၣ် ပကမၤန့ၢ်ဘၣ်ပဝဲန့ၣ်လီၤ. ပကထံၣ်ဘၣ်လၢလံာ်စီဆှံအပူၤ တၢ်ဒိသီတခါန့ၣ် ပှၤမဲာ်ဘျီၣ်ခံဂၤ အဝဲသ့ၣ်န့ၣ် ပကထံၣ်ဘၣ်လၢအဝဲသ့ၣ်ထံၣ်ထီၣ်က့ၤတၢ်ဖဲလၢအဝဲသ့ၣ်ဃ့တၢ်လၢကစၢ်ခရံာ်အိၣ်အခါ, ဖဲမးသဲအဆၢဒိၣ် 20 ဆၢဖိ 30 န့ၣ် တဲဝဲဒၣ်, ဒီးကွၢ်ကွၢ်, ပှၤမဲာ်ဘျီၣ်လၢအဆ့ၣ်နီၤလၢကျဲဃၢၤခံဂၤ တုၤအနၢ်ဟူယ့ၣ်ၡူးဟဲတြူာ်ဝဲဒီး ကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါ ကစၢ်ဧၢ, သူၣ်ကညီၤသးကညီၤစၢ်ပှၤတက့ၢ်. ပကသ့ၣ်ညါဘၣ်လၢ အဝဲသ့ၣ်တၢ်ကိးထီၣ်အံၤန့ၣ် မ့ၢ်တၢ်လိၣ်နီၢ်နီၢ်ဖးဒိၣ်လၢအဝဲသ့ၣ်အဂီၢ်လီၤ. အဲၣ်ဒိးထံၣ်ထီၣ်က့ၤတၢ်နီၤ. ဒီးဖဲန့ၣ်န့ၣ် ပှၤဂီၢ်မုၢ်န့ၣ် အတၢ်တဲအဝဲသ့ၣ်လၢ အသုတမၤတံာ်တာ်တၢ်ဒီး ကအိၣ်ဘှံးနီၤ, ဒ်သိးအကအိၣ်ဘှံးလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် ပကသ့ၣ်ညါဘၣ်လၢ ပှၤတဲလၢအိၣ်ဘှံးတဂ့ၤ ဘၣ်ဆၣ် ဒ်ကီၢ်ဒိၣ်ထီၣ်လီၤ. ဒ်ကီၢ်ဒိၣ်ထီၣ်လီၤ. အဃိသတးန့ၣ်န့ၣ် ကစၢ်ခရံာ်န့ၣ် လၢသတူၢ်ကလာ်န့ၣ် အဝဲအိၣ်ကတီၤဝဲဒၣ်, အိၣ်ကတီၤဝဲဒၣ်ဘျီန့ၣ်န့ၣ် သံကွၢ်အဝဲသ့ၣ်, မ့ၢ်အဘၣ်သုသးလၢယကမၤသုလၢမနုၤတမံၤလဲၣ်. မ့ၢ်အဘၣ်သုသးလၢယကမၤသုလၢမနုၤတမံၤလဲၣ်. ပမ့ၢ်ကွၢ်နီၤ တၢ်စံးဆၢအံၤ, တၢ်သံကွၢ်, တၢ်ဃ့ထီၣ်ဒီးတၢ်စံးဆၢအံၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဝဲသ့ၣ်တဖၣ်အဂီၢ်စ့ၢ်ကီးဒဲးလီၤ. ပကထံၣ်ဘၣ်လၢ ကစၢ်ခရံာ်န့ၣ် ဟ့ၣ်တၢ်ဆၢကတီၢ် ဒီးအိၣ်ဒီးတၢ်ရဲၣ်တၢ်ကျဲၤလၢ ကဆိၣ်ဂ့ၤပှၤ, ဒီးကစံးဆၢပတၢ်ထုကဖၣ်န့ၣ်လီၤ. ပတၢ်လိၣ်ဘၣ်အဖီခိၣ်န့ၣ် ကစၢ်ခရံာ်အဲၣ်ဒိးဝဲဒၣ်လၢ ပဝဲသ့ၣ်တဖၣ်န့ၣ် ပကဘၣ်ကိးထီၣ်အီၤ, ပကဘၣ်ဃ့ထီၣ်တၢ်လၢအီၤန့ၣ်လီၤ. ဒ်ပှၤမဲာ်ဘျီၣ်ခံဂၤ ကိးထီၣ်တၢ်အသိး ဃ့ထီၣ်တၢ်အသိးန့ၣ်လီၤ. ကစၢ်ခရံာ်န့ၣ် အဝဲကိးဆၢကတီၢ်ဒဲးန့ၣ် အဝဲအိၣ်ကတဲာ်ကတီၤအသးလၢ ကဒိကနၣ်ပတၢ်ထုကဖၣ်, ကဒိကနၣ်ပတၢ်လိၣ်ဘၣ် လၢပတဲအီၤသ့ၣ်တဖၣ်ဒီး အဝဲကဆိၣ်ဂ့ၤပှၤလီၤ. ပမ့ၢ်ဆဲးကွၢ်လၢ မဲာ်ညါတစဲးန့ၣ်တဲဝဲဒၣ် ကစၢ်သံကွၢ်အဝဲသ့ၣ်ဒီး အဝဲသ့ၣ်စံးဆၢက့ၤဝဲဒၣ်လၢ ကစၢ်ဧၢ, မ်ပမဲာ်အိးထီၣ်အသးတက့ၢ်. ဒီးကစၢ်ခရံာ်သးကညီၤအီၤ, ဒီးထိးဘၣ်အမဲာ်, ဒီးအဝဲသ့ၣ်အမဲာ်ကပီၤထီၣ်က့ၤတကီၢ်ခါဒီး ပိာ်ထီၣ်ကစၢ်ခရံာ်အခံလီၤ. အမဲာ်ကပီၤထီၣ်တကီၢ်ခါဒီး ပိာ်ထီၣ်ကစၢ်ခရံာ်အခံလီၤ. ပမ့ၢ်ကွၢ်တၢ်မၤအသးအံၤ, တၢ်မၤအသးအံၤန့ၣ် မ့ၢ်တၢ်အဒိတၢ်ဂ့ၤတခါလၢ အကတိၤတၢ်သီၣ်ဒိၣ်မး ပဝဲသ့ၣ်တဖၣ်အဂီၢ်, ဖဲလၢပမ့ၢ်ဃ့ဘါထုကဖၣ်တၢ်န့ၣ် ဒ်သိးမ့ၢ်ကပတဲလီၤ ပဒိးန့ၢ်ဘၣ်တၢ်အဆၢ, ပဒိးန့ၢ်ဘၣ်တၢ်လၢပသးလီအီၤ, ဒီးဒ်န့ၣ် တုၤမ့ၢ်ပဒိးန့ၢ်ဘၣ်အဘျီဒ်န့ၣ် ပတၢ်စူၢ်တၢ်နာ် ကစၢ်ခရံာ်နာ်က့န့ၣ် ယိာ်ထီၣ်အါထီၣ်လၢပတၢ်အိၣ်မူအပူၤ, ဘျီဒ်န့ၣ် ပပိာ်အခံ, ဘျီဒ်န့ၣ် ပအိၣ်ဒီး ပအိၣ်မူဒံးအဝဲအတၢ်ဘၣ်အသး, အဝဲန့ၣ်မ့ၢ်တၢ်လၢအကတိၤတၢ်သီၣ်ဒိၣ်မး လၢတၢ်ဟ့ၣ်ပှၤတၢ်အဒိတခါအံၤလီၤ. အဝဲသ့ၣ်အမဲာ်ကပီၤထီၣ်တကီၢ်ခါဒီး ပိာ်ထီၣ်ကစၢ်ခရံာ်အခံန့ၣ်လီၤ. မၢ်ကူးအဆၢဒိၣ် 6 အဆၢဖိ 34 ပူၤစ့ၢ်ကီးတဲဝဲဒၣ် ဒီးယ့ၣ်ၡူးဟးထီၣ်ဒီးထံၣ်ပှၤဂီၢ်မုၢ်ဖးဒိၣ်, ဒီးအသးအိၣ်အီၤလီၤ. အဂ့ၢ်ဒ်အံၤ, မၤအသးဒ်သိလၢပှၤကွၢ်က့ၤအီၤတအိၣ်ဘၣ်အသိး, ဒီးသိၣ်က့ၤသီက့ၤအီၤအါမးလီၤ. အဝဲအံၤစ့ၢ် ပကထံၣ်ဘၣ်လၢ ကစၢ်ခရံာ်န့ၣ် ကွၢ်အဖိအလံၤသ့ၣ်တဖၣ် ပဝဲနၤယၤခဲလၢာ်, ပှၤဟီၣ်ခိၣ်ဖိခဲလၢာ်လၢတၢ်သးကညီၤတၢ်သးအိၣ်အပူၤန့ၣ်လီၤ. ကစၢ်ခရံာ်န့ၣ် အဲၣ်ဒိးမၤဘျါက့ၤပှၤ, အဲၣ်ဒိးမၤဂ့ၤက့ၤပှၤ, သူၣ်အိၣ်သးအိၣ်ပှၤ, ပကသ့ၣ်ညါဘၣ်, တမ့ၢ်ထဲလၢပဝဲတဂၤတဂၤဘၣ်. မ့မ့ၢ်တခီန့ၣ် ပတံၤပသကိးလၢပအဲၣ်အီၤသ့ၣ်တဖၣ်နာ်က့န့ၣ် ကစၢ်ခရံာ်အဲၣ်ဒိးမၤဂ့ၤဝဲလီၤ. ဒီးဒ်န့ၣ်အသိးန့ၣ် ပပှၤတဝၢလၢ ပအိၣ်လၢ သဝီပူၤ ပအိၣ်လၢ ပတၢ်လီၢ်တၢ်ကျဲအပူၤ ပှၤခဲလၢာ်န့ၣ် ကစၢ်ခရံာ်အဲၣ်ဒိးမၤဂ့ၤဝဲလီၤ. ဒ်န့ၣ်အသိးန့ၣ် ပထံပကီၢ်နာ်က့န့ၣ် ကစၢ်ခရံာ်အဲၣ်ဒိးမၤဂ့ၤလီၤ. ဒ်န့ၣ်အသိးန့ၣ်န့ၣ် ဟီၣ်ခိၣ်ဒီတဘ့ၣ်ညါအံၤန့ၣ် ကစၢ်ခရံာ်အဲၣ်ဒိးမၤက့ၤဝဲ မၤဂ့ၤက့ၤဝဲဒၣ်န့ၣ်လီၤ. အဃိသတးန့ၣ် အလီၢ်အိၣ်လၢ ပဝဲသ့ၣ်တဖၣ်န့ၣ် ပကဘၣ်သူၣ်ဘူၣ်သးစူၤအိၣ်, ကွၢ်ထီၣ်တၢ်ဆၢအအိၣ်, ရ့လိာ်သးဒီးအီၤလီၤ. လၢခံကတၢၢ်န့ၣ် အဲၣ်ဒိးတဲလၢ လၢသ့ၣ်ဖျၢၣ်ထူၣ်စုညါန့ၣ် တၢ်လၢသ့ၣ်ဖျၢၣ်ထူၣ်စုညါန့ၣ် ဒုးအိၣ်ထီၣ်ဝဲဒၣ် တၢ်ထုကဖၣ်အသိး ကစၢ်ခရံာ်န့ၣ် ဘါထုကဖၣ်န့ၣ် တၢ်လၢပဝဲသ့ၣ်တဖၣ်ခဲလၢာ်အဂီၢ်အသိးန့ၣ် ပဝဲသ့ၣ်တဖၣ်တဂၤစုာ်စုာ်စ့ၢ်ကီး ပကဘၣ်အိၣ်ဒီးတၢ်ထုကဖၣ် ဒီးပှၤဂၤအဂီၢ်စ့ၢ်ကီး ပကဘၣ်ဃ့တၢ် ပကဘၣ်ဃ့သကိးလိာ်သကိးစဲးပသးတၢ်တဂၤဘၣ်တဂၤ, ဒီးပမ့ၢ်မၤဒ်န့ၣ် ပကဘၣ်နၢ်ပၢၢ်လၢ တၢ်ထုကဖၣ်မ့ၢ်တအိၣ်န့ၣ် ပသူၣ်ထီၣ်က့ၤပသးတသ့ဘၣ်, ပတုၤအိၣ်ပတၢ်ပညိၣ်စ့ၢ်ကီးတသ့လ့ၤတက့ၤဘၣ်. အဃိသတးန့ၣ်န့ၣ် ပကမၤဂ့ၤထီၣ်သကိးပတၢ်ပညိၣ် လၢအမ့ၢ်ဝဲဒၣ် ပဝဲသ့ၣ်တဖၣ်တဂၤဘၣ်တဂၤ ပတၢ်အိၣ်ဆူၣ်အိၣ်ချ့လၢအဂ့ၤ, တၢ်ဖံးတၢ်မၤလၢအဘၣ်လီၢ်ဘၣ်စး, တၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်တီတၢ်လိၤ တၢ်သဘျ့လၢ ပထံပကီၢ်လၢဟီၣ်ခိၣ်တဘ့ၣ်အံၤ ခီဖျိလၢ ပတၢ်ထုကဖၣ် ဃ့တၢ်လၢယွၤအအိၣ်ကိးဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.